Hello hello, ခဲခဲအံၤန့ၣ် ပဆၢ အဝဲ ပှၤကလဲၤထီၣ်တၢ်မၤလိလၢခးကဘီယူၤသုး ကဘီယူၤအဂီၢ်နီၤ, လ့ အဝဲန့ၣ် US သုးခံဂၤ လၢကလဲၤ ဒီး ပဟးထၢက့ ပဟးထၢဒၣ်ဝဲ ကခးလံကွၢ်ဝဲတဲဝဲ အါဒံအါဂၤလီၤနီၤ, အါဒံအါဂၤလၢ မ့ၢ်န့ၢ်န့ၣ် ပှၤခးတအိၣ်ဘၣ် ခးတသ့ဘၣ် ခးမ့ၢ်တသ့ဘၣ် ပကဆှၢလီၤပဖှဲးလၢခးဒၣ်ဝဲ ကညီဖိလဲၤကဲအမဲရကၤသုးအိၣ်ဒီဒူၣ် လၢ ထီၣ်တၢ်မၤလိလၢနီၢ်ကဘီယူၤအိၣ် လၢခးသးဆၣ်ကါအိၣ် ခးကဘီယူၤအိၣ် ခးတၢ်လၢထံကျါအိၣ်နီၤ အိၣ်ဆိးလီၤလိၣ်သးဆံးဘၣ် ခးမ့ၢ်တဘၣ်ဘၣ်န့ၣ် ပှ့ၤဃာ်အီၤ ပှၤက့ၤခးအိၣ်လီၤ. ပှၤသးစၢ်ဖိလၢ မ့ၢ်ကဲအမဲရကၤသုးဘၣ်ဆၣ်နာ်က့န့ၣ် ကညီသွံၣ်န့ၣ် နဖီၣ်လီၤဟဲလီၤယွၤလီၤ. တဟဲလၢသွံၣ်ဂၤဘၣ်နာ်က့ သုဘၣ်မၤဝဲမူဒါခံခါမးနီၤ. အဃိသတးန့ၣ် တဲပၠးသမူသကိးမ့ၢ်အဆၢန့ၣ်မ့ၢ် လိၣ်ဘၣ် ဖၢလီၤမ့ၢ်နီၤ ပှ့ၤဃာ်အီၤလိၣ်ဘၣ် ပှၤလၢကခးတၢ်အိၣ်ဒၣ် ခးမ့ၢ်တဘၣ်ဘၣ် မ့ၢ်တဲန့ၣ် လၢညါခါန့ၣ် စ့ၢ်ကီးတမး ကစၢ်မၤဆီတလဲသးလွံၢ်ဂၤယဲၢ်ဂၤလံ ဝံၤဘျီ လၢကစၢ်ယွၤ ကစၢ်ယွၤဘျီ စ့ၢ်ကီးတမးဟဲလီၤ ဝံၤဘျီ ကစၢ်ခရံာ်ဟဲလီၤ ကစၢ်ခရံာ် က့ၤထီၣ် ခဲကဲအိၣ်လၢသးစီဆှံကၠိပၢတၢ်လံဒီး ပကမၤညီပလ့ကွၢ်ဃးသံတခိၣ်န့ၣ် ပကပှ့ၤညီပလ့ကွၢ်ဃးသံ ပှၤတ့ဝဲကီၢ်ကီၢ်အပျံၤလၢဆှါဒုးမ့ၢ်ဝဲလဲၣ် လ့ကွၢ်သ့ၣ်ကဆီတလဲဝဲသးယဲၢ်ဧါ မ့ၢ်ဧါ. အဃိသတးန့ၣ် ပသးဆံးလီၤဒိၣ်ဘၣ်အံၤ လဲၤထီၣ်တၢ်မၤလိလၢကခးတၢ်ဂီၤလီၤ. အဝဲမံၤလၢ ကၠီၤသးစ့ၢ်ကီးဖးယံၤထံ လၢန့ၣ်တဂၤန့ၣ် ဘိၣ်စူ လၢန့ၣ်တဂၤန့ၣ် အဝဲဃီဒုးဘၣ်ဃးဆီၣ်ထွဲတၢ်မးနီၤ. အလၢတဂၤဃီဒုးန့ၣ် အဝဲသုသ့ၣ်ညါလီၤ သုးခိၣ်ကဒိန့ၣ် သုသ့ၣ်ညါလီၤ. သုးခိၣ်နတဲထံၣ်ကထံၣ် နီၢ်ကါဒီးတဲသ့ၣ်ကွၢ်တၢ်ဘၣ်ဒၣ်ဘၣ်ဒၣ်ယဲၢ် ကွၢ်တၢ်ဘၣ်ဒၣ်ဘၣ်ဒၣ်ယဲၢ် နကဖျိးလၢ နကဖျိးလၢတၢ်လၢ ဝဲဒၣ်ကဲမွဲဘၣ်နီတမံၤယဲၢ် ဆဲးဃာ်ဝံၤလံ လိၣ်သးဆံးဘၣ်နၤဝဲ နာ်က့ ပှၤလၢအသးဆံးဘၣ်အိၣ်ဒီဒူၣ်လီၤ. ပတၢ်ဒုး တကလးထီၣ်ဘးလံနီၤ. အဝဲခဲမဟါမးပက့ၤတဲကျၢၤလီၤတံၢ်သုခဲကဲ ပဟဲဆှၢ ဖိဒိၣ်အမဲရကၤသုးဒုးမ့ၢ်ဝံၤဘျီန့ၣ် ပကက့ၤထၢကဒါဒီးက့ဖၠၣ်ဒီး မ့ၢ်ဝံၤဘျီန့ၣ် ပက့ၤပာ်ဖျါထီၣ်န့ၢ်သုနီၤ. ခဲကဲပဟဲဆှၢအသုလၢကဘီယူၤသန့မးနီၤ. အဝဲ လၢကဘီယူၤသန့ဒီးအဝဲ ကလဲၤမၤဆူၣ်ဆူၣ် မၤသုလၢ နၢ်ဖးပျိးလီၤဝဲဘျီညါအံၤ ဝဲဒၣ်ရဲၣ်သွံၣ်ကညီဂီၤကၠီန့ၣ် အိၣ်လၢအမဲရကၤကီၢ်စနိလီၤဝါဖးနၤအံၤ နဖးလီၤသွံၣ်လီၤဂီၤကၠီလဲၣ် သွံၣ်တရၢအံၤ ဒီး ပဆိကမိၣ်ဒီး ပသုးမုၢ်သံၣ်ဘိပခိၣ်ပနၢ်ဒီး ကဒုးတၢ်လၢကလဲၤဘါလီၤ ဝါဃံအဂီၢ်တမ့ၢ်ဘၣ်နီၤ. ဒုးတၢ်လၢကဒီသဒၢ ပှၤကလုာ်ဒီးထံဖိကီၢ်ဖိဒီး မ့ၢ်ဘၣ်ယီၢ်ယီၢ် မ့ၢ်ဘၣ်ထူထူ မ့ၢ်ဘၣ်တဲာ်တဲာ်လီၤ. အဝဲန့ၣ်မး သုးန့ၣ်ယၤန့ၣ်လီၤနီၤ. မ့မ့ၢ်လၢဒုၣ်ဒါဖီခိၣ်အီၤဒီး ထံၣ်ဒုၣ်ဒါဘါလီၤဒုၣ်ဒါပှၤကလုာ်ဖီခိၣ်သူၣ်ဂဲၤဒုၣ်န့ၣ်ဒီး ပသူၣ်ဒိၣ်စိကျါန့ၣ်တပာ်ဘၣ်နီၤ. ဘိၣ်ဘိၣ်မ့ၢ်မၤသုးအိၣ်ဃိဒံးဘၣ်န့ၣ် အိၣ်ဖးယံၤမးပဟ့ၣ်လီၤပသး ပသးအိၣ်ဒီးပတၢ်ပၢၢ်ဆၢဒီး ကနၣ်ဃါပှၤကလုာ်ဂၤ အဝဲသုးနာ်ကသ့ၣ် ပသးပ့ၤနီၣ်ပထံဖိကီၢ်ဖိဘၣ်ပတၢ် အဝဲပတၢ်ပၢၢ်ဆၢဘၣ် ပှၤကလုာ်န့ၣ်ပအဲၣ်လီၤ ပအိၣ်ယံၤနာ်ကသ့ၣ်ပအဲၣ်လီၤ အိၣ်ဘူးအိၣ်ယံၤတၢ်ခဲလၢာ်န့ၣ်တမံၤဃီလီၤ သူၣ်ဆံးသးဆံး တၢ်လၢသွံၣ်န့ၣ် ကတိၤတၢ်လီၤနီၤ အခါမ့ၢ်ဘၣ်လီၤန့ၣ် တလိၣ်သးကိးဘၣ် လ့ကွၢ်ဘၣ်ယိၣ်ဘၣ်ဘှီလၢခးတဘၣ်ခးတသ့ ဒီးတၢ်ခံးဆၢကတီၢ်ခဲခဲ လ့ကွၢ်ပှၤကထုးထီၣ်ညီ ပှၤထုးထီၣ်လၢကီၢ်တဘ့ၣ်န့ၣ် နကဘၣ်က့ၤဖၢလီၤ လီၢ်ကအိၣ်ဧါမ့ၢ်ဧါ ပှၤထုးထီၣ်လ့ကွၢ်သ့ၣ် လ့ကွၢ်ပီၣ်ထီၣ်သီအိၣ်ဒီဒူၣ်ဒီး iPhone မး ပီၣ်ထီၣ် iPhone 7, iPhone 8, iPhone 9, iPhone 10, iPhone 12, 13 ဟးထီၣ်ဒီဒူၣ်လံမ့ၢ်ဧါ လၢညါ အဝဲ ပှၤကိးဖိကဲဝဲ sorry လၢပတဲဒၣ် စ့ပျဲလၢဒီး အဝဲ တၢ်လၢ အမဲရကၤန့ၣ် လၢညါခါသ့ၣ်န့ၣ် ကကဲထီၣ်ကီၢ်စၢဖှိၣ်အဂီၢ်န့ၣ် ပှၤလၢတဘူၣ်တၢ်ဘၣ်သးန့ၣ် ဘၣ်ယီၢ်ယီၢ်ဘၣ်ထူထူလီၤ သုးခိၣ်တဂၤ နာ်က့သုးခိၣ်ဂၤ ယကိးမံၤတဘၣ်ဘၣ်လၢကၠိဝဲန့ၣ်ဆၢကတီၢ်န့ၣ် အဝဲ ကယၤန့ၣ်လီၤ ဒုၣ်ဒါ ဒုၣ်ဒါအဒုၣ်ဒါန့ၣ် ကဲထီၣ်ပသကိးသ့လီၤနီၤ. မ့မ့ၢ်ဒုၣ်ဒါသကိး, မ့မ့ၢ်ပပှၤကညီကလုာ်ဒၣ်လဲာ်န့ၣ် မ့ၢ်ကဲဒုၣ်ဒါသကိးဒီး ကဲပဒုၣ်ပဒါနီၤ, ကဲပသကိးတသ့ဘၣ်. အဃိသတးန့ၣ် လိၣ်ဘၣ် အဝဲကညီဖိလၢသူၣ်ဆူၣ်သးဂဲၤလၢကမၤလံကွၢ်န့ၣ်မၤဟီ, တလိၣ်သူၣ်ကိၢ်သးဂီၤဘၣ်. ပှ့ၤဃာ်ဃီ ပှၤသးစၢ်ဖိ လၢယသ့ၣ်ညါန့ၣ် လဲၤထီၣ်ကဲအမဲရကၤသုး လဲၤလၢတၢ်မဲာ်ညါတဟဲက့ၤဒံးဘၣ် အိၣ်ဒီဒူၣ်ဒံး, မ့ၢ်ဟဲက့ၤမးယကပျးသုအမဲာ်သၣ်ခံလီၤနီၤ. ပှၤဒူၣ်န့ၣ်ထီၣ်တၢ်မၤလိတဂၤလၢဟံးတဂၤတကျိၤတဂၤကျိၤလီၤ. အဃိသတးန့ၣ် အသု လဲၤတၢ်မဲာ်ညါဟဲက့ၤ သုက့ၤဟးန့ၣ်လီၤနီၤ, က့ၤဟးက့ၤ က့ၤတဲပၠးမ့ၢ်ဂ့ၤ, က့ၤခးပၠးမ့ၢ်ဂ့ၤ, ပှၤဒူၣ်န့ၣ်ခးဘူးလီၤ. ပှၤလဲၤတၢ်ဒူၣ်အမဲရကၤသုးတဒူၣ်န့ၣ် ထီၣ်တၢ်သိၣ်လိန့ၣ် ပှၤ train လိသု train လိသုထံဆးလီၤ. ဘၣ်ယၤယၤလီၤ. အဝဲ နာ်က့န့ၣ် တခါန့ၣ်ဒုး ပှၤကမျၢၢ်ဒုးအသု အမ့ၢ်ဘၣ်ဘါပှၤကမျၢၢ်န့ၣ် အသုကစၢ်အထံဖိကီၢ်ဖိဒုးအပာ်ကဲဝဲလီၤနီၤ. နာ်က့မ့မ့ၢ်ဒုၣ်ဒါဒုး ဘၣ်ယၤန့ၣ်သုယၤလီၤ. ဒီး အဝဲ အခီပညီန့ၣ် ပဝဲပမ့ၢ်ဆၢထၢၣ်ဃုဃုန့ၣ် တၢ်ဂံၢ်တၢ်ဘါဒီးတၢ်မၤနၢၤအိၣ်လီၤနီၤ. နာ်က့ ပှၤသးပှၢ်တဲဝဲတၢ်လၢယုၢ်န့ၣ် နမ့ၢ်ဘုၣ်လၢဖီပူၤန့ၣ် အဝဲအီၣ်နဘုဒီးမၤဟးဂီၤတၢ်လီၤနီၤ. ဒီးမ့ၢ်ကဲယုၢ်သ့ၣ်တဖၣ်ဒီး မ့ၢ်ဘၣ်နီဖျိးထီၣ် နဘၣ်နီဖျိးထီၣ်လီၤ. နပာ်ဃာ်လၢဖီပူၤမးမးလီၤ အဝဲအီၣ်ဘုဖဲန့ၣ်မးမးလီၤ မၤဟးဂီၤတၢ်ဖဲန့ၣ်လီၤ. နဘုဖီဖျၢၣ်န့ၣ် အဝဲအ့ၣ်ပၠးဖဲန့ၣ်ဖျိပၠး အဃိသတးန့ၣ် နာ်က့ပနၢ်လၢပခိၣ်ပနၢ်သ့ၣ်တဖၣ်ဒုးမၤဝဲသပှၢ်ကတၢၢ်လဲၣ်. ကဲ တဲကဲးဖိယဲၢ် မ့ၢ်တဲတဂၤ ယတဲတၢ်ကတိၤတနီၣ်ဘၣ်လဲၣ်ဒီး တဲတဂၤဂ့ၤန့ၣ်ယကျဲယဲၢ် ဒ်န့ၣ် Terminal 1 ထူ Terminal 1 ကဲခွါ ဘၣ်တဲယၤ ဒီး တဲတဘၣ်လုၢ်ဘၣ်ပှ့ၤဒီးတဲယၤ ပှၤဒုးယၤ ပထၢဖၣ်ဝဲ ပကဆှၢအိၣ်မူပကွၢ်နီၤ ပသဲ အဘၣ်ယလီၤချၢန့ၣ်ဖျိနီတစဲးန့ၣ် ချၢန့ၣ်ဖျိနီတစဲး မၤအီၣ်ပျဲၢ်တိာ်ယါန့ၣ် သံမၤပၢ်ထီၣ်မူယါန့ၣ် ဃုာ်သုဃုာ်ဘၣ်ယါဘၣ် ဟဲသ့ၣ်သံ ဟိဝဲယဲၢ်နီၤ သံ သးဖၢနီၤ အဲၣ်အီၤစ့ၢ်အဲၣ်အီၤဆါနီၤ အိးထီၣ်နီၤ ယဃ့သ့ၣ်ဘၣ်နီၤ ပတဲတပၢ်သ့ၣ်ပကစၢ်လီၤ ယၤ Terminal 1 တတုၤဒံးဘၣ် လဲၤလဲၤ လီၤ အသးပ့ၢ် ဒ်ကအသးလီၤ အသးနၢၤယၤပူၤ ခူၣ်လီၤ ဒ်မ့ၢ်ဟးစုန့ၣ်လီၤ ဒ်ကနီၤအသးလီၤ အသးနၢၤယၤ ဂီၤခူၣ်ထၢၣ်ဖျၢၣ် ပျဲၢ်ဟးပျဲၢ် ဟးပျဲၢ်န့ၣ်လီၤ ပဲၣ်ဆလၣ်မိၢ် ဆလၣ်ဘိးသံလိာ်မိၢ်ယါန့ၣ် ခါယိၤ ဘၣ်ဆၣ်လဲၣ် လံချံကွၢ် ကဲလီၤနီၤ အသီၣ် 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 အပျိခးသံလၢ ခးသံလၢပိၢ် ဆူထဲမၤဆလၢပိၢ် ဖျိဆှီလၢ မၤဟးဂီၤလၢဘၣ် ကဲ ကလီၤအသီၣ် အိၣ်ဂၤလၢအလၤအီၤမ့ၢ်ဒီး ဘၣ်သးပံၣ် ဘၣ်သးကတီၢ်ကဲအိၣ်နီတမံၤဘၣ် ဝဲကၠိနီၤ လၢဘျီနီၤ ဟဲမနုၤထံကီၢ်တဆဲး ကဲ ဟးခွ့ယဲလၢဘျီနီၤ အဝဲ အမံၤအထါမွဲစ့ၢ် လီၤခဲထါမွဲစ့ၢ် ဝဲကၠိနီၤ ပတဲလၢဘျီနီၤ လၢထံကီၢ်နီၤ ယဲၢ်လၢယါန့ၣ် လူၤအလဲၣ် ဟဲဆနၢ်ဂီၤလီၤ မူလီၤ ဃုကဃီနီၤ အိၣ်ဘၣ်လၢစ့ၢ် ဝဲဒီး ဝဲလီၤ ကဲ ဖုကၠီ လီၤနီၤ လီၤဘၣ်နီတမံၤ ဝဲ ဘၣ်ပျးလၢသုတဘ့ၣ်ဧါ အဝဲ ဘိးလၢကဘီယူၤသန့လံ ဟဲဆှၢဝဲ အဝဲ အမဲရကၤ အမဲရကၤသုးဖိတဂၤ ကဘၣ်က့ၤလီၤကဒါအံၤဘူဒါ နီၢ်ဝဲ အဝဲ ဝဲတဂၤဒ်လီၤနီၤ, အိၣ်လၢတၢ်မဲာ်ညါလဲၤလၢထံဂၤကီၢ်ဂၤ အိၣ်ဒီဒူၣ်န့ၣ် ပတပျးဘၣ်သုဒံးဘၣ်, ခိးကွၢ်လီၢ်ခံန့ၣ် ပကပျး လၢခါလီၤမဒီးနပျးယၤဘိ, ပှၤသးစၢ်ဖိလၢနာ်က့န့ၣ် ယတၢ်ဆဲးကျိးအိၣ်န့ၣ် အိၣ်စှၤကီၢ်ဂၤဖိလီၤ, လၢယတဆဲးကျိးဘၣ်ဘၣ်န့ၣ် အိၣ်ဒီဒူၣ်န့ၣ် နာ်က့မုၢ်ဖိတနံၤ ဆိကမိၣ်ကဆဲးကျိးပသးကသ့မး. အဃိကၠိ ဟးဖျိဆှီ အန့ၣ်ထံၣ်ခီကၢ်ဒုး ကီၢ်ခူထၢၣ်ဖျိ ဖျိဆှီ ပှၤညါထီၣ်လၢပၢ အဆံးမယုာ်လီၤ တဲဖိန့ၣ် အ့ၣ်စ့လီၤ အဒုးကါလၢဟး နံၤဆူထံၣ်ခီ ပမ့ၢ်နံၤထံၣ်ခီနီၤ ဆူၣ်ဆူၣ်ခီလိၣ်ဒိၣ်မး ဖျိဆှီလီၤ ကလုာ်လၢသံယၢ်လါလီၤဟးသး ယုၢ်မဲာ်ပီၣ်လဲၣ် ကလုာ်ဆိကမိၣ်လၢပသး လၢဖးလီၤ သံယၢ်ကဘုးနီၤ ဟးသးနီၤ မနုၤထံၣ်ခီတံၢ်ဆါ အယိတဘျီနီၤ မနုၤထံၣ်ခီတံၢ်ဆါ ပသးယွဲၢ်စုနီၤ စပျိပျ့ၤထံၣ်ခီနီၤ မနုၤထံၣ်ဆါယိတဘျီ ကလုာ်စုလီၤ ဃုခီမးလီၤ ဝဲတုၤလၢကဘီယူၤသန့လံနီၤ အဝဲဒုး တၢ်ဆၢကတီၢ် ဘူးထီၣ်လံ ပှၤကညီကန့ၢ်က့ၤအထံအကီၢ် ကသူၣ်ထီၣ်က့ၤအဘူၣ်အတီၢ် အဝဲကၠိခဲအံၤနီၤ ကၠိလၢညါဒုးဘၣ်တဲဝဲဒၣ် ကီၢ်လၢ ခူၣ်ကျဲဘှ့ၣ်လၢက့ ကီၢ်ကမူးဆိကမိၣ်တဂ့ၤ မ့မ့ၢ်ခါဒုးလိၣ်ဘၣ် ပယီၤတံကျဲပတံကျဲလီၤ ပယီၤကျဲန့ၣ်ကဲထီၣ်ပှၤကညီကျဲလီၤ မုၢ်တနံၤန့ၣ် ခဲအံၤကလိၣ်လိၣ်သးဆံးဒီးဝဲ ပပှၤကညီန့ၣ် အီၣ်ဃိထီၣ်ဘ့လံ ဟးဖျိဆှီ အီၣ်ဃိထီၣ်ဘဲအီၤ သးပ့ၢ်လံ ဝဲ တဘ့ၣ်န့ၣ် သုးက့ 500 တဘ့ၣ်န့ၣ် 500,000 500,000 မ့ၢ်အိၣ်တဘ့ၣ် 500,000 နွံဘ့ၣ်န့ၣ် ကအိၣ် 3,500,000 3,500,000 န့ၣ် အဝဲ ပတြီဆၢပဒုၣ်ပဒါန့ၢ်လံနီၤ လိပျံၤလီၤဘၣ် အဖျိဆှီသးဘၣ်သးလီၤ အဝဲ အဲၣ်ဆၢလီၤသးန့ၣ် ဟးဖျိဆှီမးဟးလၢအဲၣ်ဆၢသးလၢကဲဝဲဒၣ်ဘိဒုး အဖျိလၢ လူမျိုးဂၤနီၤ အဲၣ်ဆၢဖျိမးဖျိဆဲးအဲၣ်တီတီနီၤ ဆိကမိၣ်ဝဲ ကန့ၣ်ဟးဖျိဆှီမးမးဟးဖျိမးဆဲးအဲၣ်တီလီၤန့ၣ်လၢဒၣ်ဘိဒုး အပီၣ်လဲၣ်မ့ၢ်ဖျိဆဲးအဲၣ်တီနီၤ အနီၤသုးသၣ်လီၤသးန့ၣ် ဆိကမိၣ်လီၤ အဖျိဆှီခိၣ်နၢ်သး ကွၢ်ဒံး James Bond James Bond James Bond နုာ်လီၤဘီယူၤကွံာ်လီၤ လၢန James Bond န့ၣ် James Bond ဘၣ်ပၠးခိၣ်ဘိတကဲးနီၢ်ကီၢ်န့ၣ် ဘၣ်လီၤ န James Bond ယုၢ်လီၤ မၤတဂ့ၤ သ့ၣ်နီၣ်သီလၢထံန့ၣ် ဝဲ James Bond ဝဲ ဘၣ်မ့ၢ်ယၤန့ၣ်မး ဒုးထံဒုးကီၢ်န့ၣ် ဘၣ်အိၣ်လၢတၢ်သူၣ်ဒူသး